2024 နံၣ် လါမၤရှး 28 သီအနံၤ မုၢ်ဆါခီ 11 နၣ်ရံၣ် 10 မံးနံးအဆၢကတီၢ် ကီၢ်ရ့ၣ်ဒူသထူၣ် ကီၢ်ဆၣ်ကၠဲးထိၣ် ဖီၣ်ဒ့ၣ်ညါထးဟီၣ်ကဝီၤ အယီၣ်အူကဝီၤဒ့စ့ဒီလးပၤထံကျါအပူၤ သုးကီၣ်ကးအစုတီၤဖီလာ် ကၠီဖၠူၣ်ဒီးသီခါဖၠၣ် သီခါစးဒံးမးန့ၣ် ကၠဲးထိၣ်လီၢ်ကဝီၤတၢ်ပၢၢ်ဆၢဂံၢ်ဘါကရူၢ်တဖၣ် လဲၤခးသံကွံာ်အီၤအဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲန့ၣ်လီၤ. တၢ်နုာ်လီၤခးဝဲဖဲစ့ဒီလးပၤထံကျါအပူၤ သီခါအူစးဒံးမးသံဝဲအသိး ကျါကစၢ်လၢမ့ၢ်အူတ့ၢ်ည့စ့ၢ်ကီး ဘၣ်ဒိဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်မၤသံကွံာ်သီခါအူစးဒံးမးအဖီခိၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲလၢ သီခါန့ၣ်အမံၤဟူလီၤ, အစုကဝဲၤအိၣ်စ့ၢ်ကီးလီၤ. ပှၤကွၢ်ဟုၣ်အီၤအိၣ်ဖးယံာ်လံ, တၢ်မၤရှဲအီၤန့ၣ်အခဲအံၤလီၤ. ဖဲမဟါန့ၣ် ဟဲလီၤလၢငပျီဒီသဝီ လၢကဟဲလီၤဃုသ့ၣ်ညါဝဲလီၢ်ကဝီၤတၢ်အိၣ်သးလၢ ဘၣ်ထွဲဒီးကမျၢၢ်တၢ်ဘၣ်ကဲသုးတၢ်ဘျၢသဲစးအဖီခိၣ်လီၤ. အဝဲန့ၣ်ကဲဝဲသုးကီၣ်ကးအထွံၣ်ဖးဒိၣ်တဂၤအဂ့ၢ် တဲဝဲန့ၣ်လီၤ. သီခါအူစးဒံးမးန့ၣ် ဟံးန့ၢ်တၢ်ပၢၢ်ဆၢကရူၢ်ကရၢတဖၣ်တၢ်ကစီၣ်ဝံၤ က့ၤဆှၢန့ၢ်ဝဲလၢသုးကီၣ်ကးအအိၣ်န့ၣ်လီၤ. စ့ဒီလးပၤထံကျါကစၢ်ဒီး အူစးဒံးမးအံၤ မၤသကိးတၢ်ဒ်သိးသိး မ့ၢ်ဟးလီၤလၢဒူသဝီတဖၣ်အပူၤစ့ၢ်ကီး ဟးလီၤဝဲဒ်သိးသိးန့ၣ်လီၤ. မ့ၢ်ဟဲလီၤလၢဆညၣ်အိၣ်န့ၣ် ဟဲလီၤဝဲလၢအူစးဒံးမးအသိလ့ၣ်န့ၣ်လီၤ. သီခါအူစးဒံးမးအံၤ ဖဲလၢနးဘူတီၣ် သီခါဖးဒိၣ်အိၣ်ဒံးအဆၢကတီၢ် လဲၤအိၣ်ဝဲဖဲကၠီဖၠူၣ်တီၣ်သီခါဖၠၣ်န့ၣ်လီၤ. မၤသကိးတၢ်ဒီးသုးမီၤစိရိၤလၢကမျၢၢ်ပဒိၣ်တၢ်ပၢအစိၤလံၤလံၤန့ၣ်လီၤ. တဒိးထံၣ်လိာ်အသးဒီးပှၤဂၤအါအါဘၣ်, အိၣ်ကၠိလီၤဆီတဖျၢၣ်လီၤအဂ့ၢ် ကမျၢၢ်လၢလဲၤကဲဘၣ်တပှဲၤဖိဖဲ ကၠီဖၠူၣ်တီၣ်သီခါဖၠၣ်တဂၤတဲဝဲန့ၣ်လီၤ. သီခါအူစးဒံးမးအံၤ ဖဲအပူၤကွံာ်အူခ့ၣ်ညိၣ်အစိၤ မၤသကိးတၢ်ဒီးအူခ့ၣ်ညိၣ်န့ၣ်လီၤ. ဒ်န့ၣ်အသိး ဖဲတချုးသုးဟံးန့ၢ်ထံကီၢ်တၢ်စိတၢ်ကမီၤဒံးဘၣ်အဆၢကတီၢ် မၤသကိးတၢ်ဒီးသုးကီၣ်ကးအသိး, ဒီးသုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံစ့ၢ်ကီး မၤသကိးတၢ်ဒီးသုးကီၣ်ကးဝံၤ ဖဲဖီၣ်ဒ့ၣ်ညါထးသဝီတၢ်သိၣ်လိကၠိတဖၣ် တၢ်လီၢ်သကုၤ ဟးစိာ်ဝဲကျိတခိၣ်ဒီး မၤဒၣ်ဒ်ပျူစောထီးအသိးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ ကီၢ်ပယီၤဒီတဘ့ၣ် တၢ်ခးသံဒီးတၢ်မၤပိၢ်ဖးထီၣ်တၢ်တဖၣ်အဃိ တၢ်ဘူၣ်တၢ်ဘါပှၤမၤတၢ်ဖိအနီၣ်ဂံၢ်နီၣ်ဒွး ဘူးထီၣ် 100 ဂၤဃၣ်ဃၣ် သံတ့ၢ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ.